ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ ဖါတံၢ်န့ၢ်ကလီဟ့ၣ်ကလီဟဲလီၤဒီးလံ. ခီဖျိလၢန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢအသီတဘျီကဒီးခိၣ်ဃိ, အဲၣ်ဒိးဒုးနၢ်ဟူဒီးဖးဒုးသ့ၣ်ညါကဒီးလိာ်သး ပပှၤကညီ အဝဲ တၢ်ဂ့ၢ်တၢ်ကျိၤအတၢ်ကွဲးနီၣ်ကွဲးဃါ ဒ်ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်, ဒီးလၢအအိၣ်မူလၢကၠိလၢညါ သုတလီၤမၢ်တဂ့ၤသ့ၣ်တဖၣ် ပှၤကညီအခူအဝ့ၢ်, ပှၤကညီလၢအပှၤသူပှၤပှိၤ, ပှၤကညီလၢအပူၤကွံာ် အဝဲ တၢ်အိၣ်မူ အဝဲ တၢ်ဖံးတၢ်မၤသ့ၣ်တဖၣ်နီၤ. ဒ်ယတဲတ့ၢ်အသိးလီၤနီၤ, ယၤဒ်ယအိၣ်ဒီးယလံာ်ဖိလဲၢ်ဖိ အိၣ်အါမးနီၤ. ဘၣ်ဆၣ်သနာ်က့ဒီး လၢညါတဘျီန့ၣ် အဝဲယတဲဘၣ်သုစီၤမီၢ်ပှဲၤဒီးပူအဝ့ၢ်နီၤ, အဝဲအံၤဒုးတကတၢၢ်ဒံးဘၣ်နီၤ, ပကစးလဲၤကဒါလၢအသီတကုာ်ကဒီးနီၤ. အဝဲ ပတဲကတၢၢ်ဝဲဒၣ် ပတဲကတၢၢ်ဝဲဒၣ် ဖဲဆၣ်ဖးဝါဒီးအဝဲဖီဖးဝါအဂ့ၢ်နီၤ, ခဲအံၤပကလဲၤကဒါလၢအဝဲဝ့ၢ်ပကၤအသီတဖျၢၣ်အဂ့ၢ်နီၤ, ဝ့ၢ်ပကၤအသီတဖျၢၣ်အဂ့ၢ်, ဒီးသုဒိကနၣ်ကွၢ်ယၤနီၤ, မ့ၢ်ကကဲထီၣ်သုတၢ် အဝဲ တိၢ်နီၣ်ဖံးဃာ် အဝဲသုတၢ်သ့ၣ်ညါ မိၢ်ပၢ်ဖံဖုလၢအပူၤကွံာ်အစိၤလၢအနံၣ်လၢအကယၤကယၤသ့ၣ်တဖၣ် အဝဲ အတၢ်အိၣ်မူအိၣ်ဂဲၤဧါနီၤ, ပှၤကညီတကလုာ်တကလုာ်ဒုး ကအိၣ်ဝဲဒီးအတၢ်ဂ့ၤတၢ်ဝါ ကအိၣ်နီၤ, ပှၤကညီန့ၣ် အိၣ်ခံကပၤလီၤနီၤ, တၢ်ဂ့ၤတၢ်ဝါဒီးတၢ်အၢတၢ်သီလီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အဝဲပှၤလၢအမၤဂ့ၤတၢ်အိၣ်ဒီးပှၤလၢမၤအၢတၢ်အိၣ်, ပှၤလၢမၤအၢတၢ်အိၣ်ဒီးပှၤလၢမၤဂ့ၤတၢ်အိၣ်လီၤနီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤခဲအံၤန့ၣ် ပကဖးဒိကနၣ်စၢ်ကွၢ်နီၤ, ပပှၤကညီလံာ်တၢ်စံၣ်စိၤတဲစိၤတဘ့ၣ်အံၤလၢအမ့ၢ်ဝဲဒၣ် အဝဲကညီအလံာ်အတၢ်စံၣ်စိၤတဲစိၤ လၢဘၣ်တၢ်ကွဲးကျိးထံအီၤလၢ အဝဲ စီၤအီၤလးနီၤ, ဒီးခဲန့ၣ် ပကတဲသကိးဘၣ်ဃးဝဲဒၣ်လၢဝ့ၢ်ပကၤအသီတဖျၢၣ်အဂ့ၢ်နီၤ, ကဲ ဒီးယကဖးဒ်မ့ၢ်လီၤတိၢ်လီၤတဲာ်မ့ၢ်တဘျုးတဘျ့ဘၣ်နာ်က့သ့ဒီး ဝံသးစူၤဒိကနၣ်အီၤကယီကယီယၤနီၤ, ပဲာ်ထံနီၤဖးစၢၤသကိးနီၤ, ဝံသးစူၤတဘၣ်ဃုထံၣ်လိာ်သးတၢ်လီၤတိၢ်လီၤကၤတဂ့ၤနီၤ, မ့ၢ်ဘိၣ်သးန့ၢ်လံာ်တဘ့ၣ်အဃိဒီး ယနာ်လၢခဲအံၤဒဲကဝီၤအိၣ်ဒီး သုက့ၤဃုကဘၣ်ဒံးလီၤနီၤ. တုၤမ့ၢ်ဒဲကဝီၤမ့ၢ်တအိၣ်လၢၤဘၣ်ဒီး သုက့ၤဃုတဘၣ်လၢၤဘၣ်နီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ခဲအံၤန့ၣ်နီၤ အဝဲဒုးယကတဲသကိးဘၣ်သးဝဲဒၣ် အဝဲဒုး ဝ့ၢ်ပကၤအသီတဖျၢၣ်အဂ့ၢ်နီၤ, ဖဲဖဲအံၤန့ၣ်နီၤ ကဲပတဲယံာ်ဒီးယံာ်လီၤ, ပတဲအါဒီးအါလီၤ ခဲပကလဲၤလၢပတၢ်တဲလီၤနီၤ. ဝ့ၢ်ပကၤအသီတဖျၢၣ်အဂ့ၢ်, တုၤမ့ၢ်ဝ့ၢ် သယ့ၣ်ခ့ၣ်တယၤ ပူဝ့ၢ်ဟးဂီၤဒီး သူပံညၣ်အဖိဒိၣ်ခွါ သမူတရံးဒီးအသကိး ကိးလၤသူပှၤကညီကးပြါတဖၣ် ဟးထီၣ်ကွံာ်လၢပူဝ့ၢ်, ဒီးလၢ 13 နံၣ်ဝံၤအလီၢ်ခံ သမူတရံး ဒီးအသကိးကးပြါဖိတဖၣ် ဘှီထီၣ်ကဒီးဝ့ၢ်တဖျၢၣ်ဖဲ ပျ့ၣ်ထံကျိ ဒီးဆ့တွ့ထံကျိ ဆဲးတိၢ်လိာ်အသးအဖီလာ်န့ၣ်လီၤ. ဝ့ၢ်တဖျၢၣ်အံၤ မ့ၢ်ပှိၢ်သဝီ 19 သဝီအတၢ်ပာ်ဖှိၣ်လိာ်အသးဒီး ကိးဝဲအမံၤလၢ ဖျိကၤမၤ, အခီပညီမ့ၢ်ဝဲ ဖျိန့ၣ်မ့ၢ်ပှိၢ်, ကၤမၤန့ၣ်မ့ၢ်သဝီ, ဒီးဖျိကၤမၤန့ၣ် မ့ၢ်ပှိၢ်သဝီတဖၣ်အတၢ်ပာ်ဖှိၣ်အသးလီၤ. တလၢၤပယီၤတဖၣ်ကိးဖျိကၤမၤတထံတဆးအဃိ ကိးဝဲလၢ ဖျုကၤမၤလီၤ. တုၤမ့ၢ်အအိၣ်ယံၤထီၣ်ဒီး ဖျုကၤမၤန့ၣ် တၢ်ကိးက့ၤလၢ ပူကၤမၤဝံၤဒီး လၢခံတၢ်ကိးကဒီးက့ၤလၢ ပူကၤမၤဝံၤကဒီး ပူကၤလီၤ. ဝ့ၢ်တဖျၢၣ်အံၤ မ့ၢ်ဝ့ၢ်ပကၤအသီတဖျၢၣ် အဂ့ၢ်ဒ်အံၤ, ဝ့ၢ်ပကၤအလီၢ်လံၤအိၣ်တ့ၢ်လံလၢညါဖဲ ဝ့ၢ်တကီန့ၣ်တဖျၢၣ်လီၤ. ဝ့ၢ်ပကၤအသီအံၤ မ့ၢ်ဝ့ၢ်ပကၤလၢအအိၣ်ခဲကနံၣ်အံၤတဖျၢၣ်လီၤ. တၢ်ဆၢကတီၢ်လၢတၢ်ဘှီထီၣ်ဝ့ၢ်တဖျၢၣ်အံၤမ့ၢ်ဝဲဖဲ ခနၤ 108 နံၣ်န့ၣ်လီၤ. စီၤပၤလၢအပၢတၢ်လၢဝ့ၢ်အံၤအပူၤအဆိကတၢၢ်န့ၣ်မ့ၢ်ဝဲ သမူတရံးဒီး မ့ၢ်ပှၤကညီကိးလၤသူကးပြါတဂၤလီၤ. ဘၣ်ဆၣ်ပှၤအါတက့ၢ်ပာ်ကဲအီၤလၢ အဝဲဒၣ်မ့ၢ်ပှၤပှိၢ်ဖိလီၤ. အဂ့ၢ်ဒ်အံၤ, ဖဲအဘှီထီၣ်ဝ့ၢ်တဖျၢၣ်အံၤ မ့ၢ်ဒ်သိးပှၤပှိၢ်ဖိအစၢၤအသွဲၣ် အစိကမီၤကအိၣ်ထီၣ်အဂီၢ်အဃိ, ကိးဝဲဝ့ၢ်န့ၣ်အမံၤလၢ ဖျိကၤမၤ ဒ်ပစံးတၢ်အသိး, ပှိၢ်အသဝီတဖၣ်အတၢ်ပာ်ဖှိၣ်အသးန့ၣ်လီၤ. တၢ်အုၣ်အသးလၢပယီၤအလံာ်တဘ့ၣ်အပူၤစံးဝဲဒ်အံၤ, အဝဲဒ်လၢပယီၤဒီးယတဖးလၢၤဘၣ် ထီဒိၣ်မးနီၤ, ဖးပယီၤတလီၤအါအါဘၣ်နီၤ, ဝံသးစူၤနီၤ, ပကစးဖးလၢညါဃီ, ဖဲပယီၤအလံာ် တၢ်စံၣ်စိၤတဲစိၤအပူၤန့ၣ် ပထံၣ်ဘၣ်လၢစးထီၣ်ဖဲ ခနၤ 108 နံၣ် ဖဲတၢ်ဘှီထီၣ်ဝ့ၢ်ပကၤအသီ အံၤဝံၤအလီၢ်ခံန့ၣ် မံၤမရမး ဒ်ပစံးတၢ်အသိး မံၤပယီၤပၢထီၣ်ဝဲဒၣ်လၢ မံၤပူၤပှၤကညီဒီးစီၤအလီၢ်လီၤ. တၢ်အံၤ မ့ၢ်တၢ်မၤလီၤမၢ်ကွံာ်ပှၤကညီအမံၤဒီးအဘီအမုၢ် ဒီးဒုးကဲထီၣ်က့ၤဝဲလၢပယီၤဒီး ပယီၤအဘီအမုၢ်လီၤ. မ့ၢ်နာ်သက့ဒ်န့ၣ်ဒီး ပှၤတရၤရၤဖိတဖၣ် ကိးဝဲပှၤပှိၢ်တဖၣ်လၢပှိၢ်တုၤလီၤဒၣ်လဲာ်ဖဲခးနး 900 နံၣ်န့ၣ်လီၤ. အခီပညီမ့ၢ်ဝဲ ပှၤပှိၢ်ဖိ ပၢဒံးဒၣ်တၢ်ဖဲခးနး 900 နံၣ်န့ၣ်လီၤ. ဝ့ၢ်ပကၤအံၤ ဒ်အဘၣ်တၢ်သူၣ်လီၤအီၤလၢထံကျိခံဘိလီၤဆဲးဘၣ်သဂၢၢ်လိာ်အသးအဖီလာ်အသိးန့ၣ် မ့ၢ်တၢ်လီၢ်လၢတၢ်ပှ့ၤတၢ်ဆါ တၢ်အကျဲအိးထီၣ်အသးဒီး ဒုးစဲဘူးလိာ်အသးလၢယိၤကီၢ်ဒီး ကီၢ်အသးလၢတၢ်ပနံာ်တၢ်ကၤအဂီၢ်လီၤ. မ့ၢ်နာ်သက့တၢ်လီၢ်အံၤ မ့ၢ်လၢထံနိစးအဃိ တကၢကီၢ်ဒီး ဝ့ၢ်မိၢ်ပှၢ်ဘၣ်. ဘၣ်ဆၣ်ဒီး ဖဲတၢ်သူၣ်ထီၣ်ဝ့ၢ်အံၤအခါ ကီးတဖၣ်မ့ၢ်ဂ့ၤ, ဟီၣ်ခိၣ်အိၣ်ဝးတရံးလၢအံၤလၢန့ၣ်တဖၣ်မ့ၢ်ဂ့ၤ, ဘၣ်ကၠီၣ်ဝဲဒီး သ့ၣ်ပှၢ်အိၣ်ဝဲလၢပှၤကမၤသ့ၣ်မုၣ်လၢကကုၢ်ဒၢးခီအူခဲအဂီၢ်ဒီး တၢ်အလီၢ်အဂၤတဖၣ်န့ၣ် ပှၤထူစံးသ့ဝဲလီၤ. သနာ်က့လၢခံ တၢ်ကိၢ်ဒီးထံတအိၣ်ဘၣ်အဃိ စံာ်တဖၣ်ဟးဂီၤကွံာ်ဝဲလီၤ. ဖဲခးနး 500 န့ၣ် ကိးလးသူအိၣ်လၢကီၢ်ဟံၤဒူၤတဖၣ် ခီဖျိဝဲ ကီၢ်အသးနုာ်လီၤဆူကီၢ်ပယီၤအပူၤတတီၤဘၣ်တတီၤတုၤလီၤလၢဝ့ၢ်ပကၤအပူၤလီၤ. ကိးလးသူတဖၣ် ဟဲစိာ်ဃုာ်ဒီးအတၢ်ဘူၣ်တၢ်ဘါဒီးကိးဝဲလၢ အရံးအတၢ်ဘါလီၤ. ပှၤအိၣ်လၢပကၤတဖၣ် ဘါဝဲအရံးအတၢ်ဘါတုၤလီၤဖဲခးနး 1100 နံၣ်ဒီး တုၤမ့ၢ်စီၤကီတမးအတၢ်ဘါပၢၢ်ထီၣ်ဒီး အရံးအတၢ်ဘါလီၤမၢ်ကွံာ်ဝဲဒၣ်လီၤ. ဝ့ၢ်ပကၤအံၤ မ့ၢ်ကီၢ်ပယီၤအဝ့ၢ်မိၢ်ပှၢ်စးထီၣ်လၢခးနး 1100 နံၣ် ဒီးတုၤလီၤလၢခးနး 1300 နံၣ်န့ၣ်လီၤ. စီၤပၤသမူးတရံးပၢတၢ်ဖဲ ဝ့ၢ်ပကၤ 45 နံၣ်ဒီးသံဝဲဖဲအသးအိၣ် 77 နံၣ်အခါလီၤ. စီၤပၤပၢတၢ်လၢပကၤစးထီၣ်လၢစီၤပၤသမူးတရံးဒီး တုၤလီၤဖဲစီၤပၤမိၣ်နံးန့ၣ် မ့ၢ်ဝဲခဲလၢာ် 55 ဂၤလီၤ. တၢ်ဆၢကတီၢ်လၢစီၤပၤတဖၣ်အံၤ ပၢတၢ်အစိၤခဲလၢာ်စးထီၣ်လၢခးနး 108 နံၣ်တုၤလၢခးနး 1369 နံၣ်န့ၣ် မ့ၢ်ဝဲအနံၣ် 1261 နံၣ်န့ၣ်လီၤ. ဖဲစီၤပၤပၢတၢ်လၢဝ့ၢ်ပကၤနွံဂၤတဂၤအခါ ဖဲခးနး 344 နံၣ်န့ၣ် ဒ်ပစံးတၢ်အသိး ဖဲစီၤပၤသံလံၣ်ကၠီၤပၢတၢ်အခါန့ၣ် ပှၤအိၣ်ဝဲတဂၤအမံၤမ့ၢ်ဝဲ အံစးကီးနးလီၤ. ပှၤတဂၤအံၤ ထိအဲၣ်ခယၤလၢထးဒီးအထးသံဝဲအဃိ ကဲထီၣ်ကသံၣ်ပာ်မူလၢအဂီၢ်ဒီး သံတသ့လၢၤဘၣ်ဒီး က့ၤအိၣ်လၢသုးခိၣ်မုၢ်ဃါအကီၢ်လီၤ. ဒီးလၢအထးသံအဃိ မၤကဲထီၣ်ဝဲစ့ထူ ဖဲအအဲၣ်ဒိးဝဲသ့အဃိ ပှၤအိၣ်လၢဝ့ၢ်ပကၤဒီဝ့ၢ်ညါကဲဒိၣ်ဒီး တုၤလီၤလၢမုၣ်ကမဲဒၣ်လဲာ် ဘှီထီၣ်ဝဲဃိၣ်တဂၤ အစှၤကတၢၢ်တဖျၢၣ်လီၤ. အဃိတၢ်ဘှီထီၣ်ဃိၣ်ခဲလၢာ်အိၣ်ဝဲ တဆံယၤထိလးလီၢ်ကွဲ လွံၢ်ကကွဲၢ် လွံၢ်ကကွဲၢ်လွံၢ်ကလီ ဃိးကထိ ဃိးကယၤ 733 ဖျၢၣ်လီၤ. အဃိန့ၣ် ပမ့ၢ်ဘၣ်တဲန့ၣ် အိၣ်ဝဲဒၣ် လွံၢ်လွံၢ်ဃိးဃုနွံလွံၢ်လွံၢ်နီၤ တစးဘၣ်နီၤ အိၣ်ဝဲအဖျၢၣ်လၢအကကွဲၢ်ယၤန့ၣ် ဘှီထီၣ်ဝဲဒၣ်နီၤ. အဃိဃိန့ၣ် ပှၤတဂၤထိအဲၣ်ကယၤအီၤအဃိဃိန့ၣ်ဒီး အဝဲ ဒုးကဲထီၣ်ဝဲတၢ်သံ အဝဲန့ၣ်မ့ၢ်ဝဲဒၣ်တၢ်လၢပျၢၤသ့ၣ်တဖၣ်လီၤ. ပတအိၣ်မူဝဲလၢအဝဲသ့ၣ်အစိၤဘၣ်, ဘၣ်ဆၣ်သနာ်က့ဒီး ပှၤလၢအကွဲးတ့ၢ်တၢ်သ့ၣ်တဖၣ်ကွဲးတ့ၢ်ဝဲ အဝဲမ့တမ့ၢ်ဒ်ပတသ့ၣ်ညါလီၤတံၢ်ဘၣ်, ဘၣ်ဆၣ်သနာ်က့ဒီး ပဖးဒုးဒုးသ့ၣ်ညါလီၤ နၢ်ဟူလီၤသး ပှၤလၢအတၢ်စူၢ်တၢ်နာ်လၢအပျၢၤသ့ၣ်တဖၣ်နီၤ ပပှၤကညီ အဝဲန့ၣ် ကဘၣ်မ့ၢ်လၢအဝဲဘၣ်သ့ၣ်သ့ၣ် လၢ ကစၢ်ခရံာ်ဟဲလီၤတတုၤဒီး ဘၣ်ဃိလၢကစၢ် ခရံာ်အခ့အပှၤမ့ၢ်ဝံၤဘျီ ပှၤစိာ်ထီၣ်သးခုကစီၣ်လဲၤတတုၤဒံးဘၣ် အဆၢကတီၢ်ဃီ ပတနၢ်တပၢၢ်က့ဘၣ်နီၤ တၢ်ခါအံၤနီၤ. ဘၣ်ဆၣ်သနာ်က့ဒီး ယဖးဒီးဒိကနၣ်စၢ်ကွၢ်နီၤ ပှၤကညီလၢပျၢၢ်အိၣ်မူ အတၢ်အိၣ်မူ အစၢၤအသွဲၣ်သ့ၣ်တဖၣ်နီၤ. ခဲအံၤန့ၣ်နီၤ ပကလဲၤဖးဒီးလၢပှၤအသီတဂၤအဂ့ၢ်နီၤ. စီၤဒံၣ်ကဲထီၣ်စီၤပၤဖဲဝ့ၢ်ပကၤအဂ့ၢ်, စီၤဒံၣ်ကဲထီၣ်စီၤပၤဖဲဝ့ၢ်ပကၤအဂ့ၢ်, တုၤမ့ၢ် ဝ့ၢ်သယ့ၣ်ခံတယာ်ဟးဂီၤကွံာ်ဒီး ပှၤကညီဘှဲတဖၣ်သုးအသးဆူပျ့ၣ်ထံကျိမုၢ်နုာ်တကပၤလီၤ. ပှၤကညီပိၢ်တဖၣ်လဲၤဒုးဒီးမၤနၢၤကဒီးအီၤအဃိ, ဘှဲအစီၤပၤ ဒီးအနီၢ်ပၤမုၣ် ဃ့ၢ်ပူၤဖျဲးအသးဆူပျ့ၣ်ထံကျိထးခီဒီး လဲၤအိၣ်ခူသူၣ်ဝဲလၢမလဲၣ်ဒီး ဖံးအီၣ်မၤအီၣ်တၢ်လၢ ခုးပူၤသံၣ်ပူၤဒ်ပှၤဖှီၣ်ဖိအသိးလီၤ. အဝဲသ့ၣ်အိၣ်ဖဲန့ၣ်အခါန့ၣ် ထီၣ်ဖိဝဲအဖိခွါတဂၤ, ဒီးယုၢ်ဝဲအမံၤလၢစီၤဒံၣ်လီၤ. တၢ်လီၤဆီတမံၤန့ၣ် မ့ၢ်ဝဲဖဲစီၤဒံၣ်အိၣ်ဖျဲၣ်ထီၣ်အခါန့ၣ် အမိၢ်အိၣ်ဖျဲၣ်ဃုာ်စ့ၢ်ကီးပျံၤအဝါတဘိဒီး မၤအသးဒ်သတိၢ်အသိး ကၢ်ယူၤကၢ်ယဲးဒီးပှၤကွၢ်အီၤန့ၣ် မ့ၢ်ဝဲလၢချံၣ်အပျံၤလီၤ. အပၢ်ဆိကမိၣ်ဝဲလၢခံန့ၣ် ချံၣ်ပျံၤအံၤ အဘျုးကအိၣ်လၢအဖိခွါအဂီၢ်တဘျီဘျီသ့ၣ်သ့ၣ်ဒီး ပာ်က့ၤဝဲချံၣ်ပျံၤတဘိန့ၣ် မုၢ်မုၢ်နီၢ်နီၢ်န့ၣ်လီၤ. ဖဲစီၤဒံၣ်အမိၢ်ဒၢအီၤအခါန့ၣ် အပၢ်ကိးန့ၢ် ပိာ်နီၢ်ဒီမိၢ်ဝၤခံဂၤ လၢအတၢ်ကအိၣ်သကိးအီၤဒီးကမၤစၢၤအတၢ်ဖံးတၢ်မၤအဂီၢ်လီၤ. စီၤဒံၣ်အံၤ ဖဲအသးအိၣ် 5 နံၣ်အခါ အမိၢ်အပၢ်ခံဂၤသံသဒၣ်ကွံာ်အီၤဒီး ပိာ်ဒီမိၢ်ဝၤခံဂၤ ကွၢ်က့ၤစီၤဒံၣ်ဒ်အဖိခွါနီၢ်နီၢ်အသိးဒီး ဟံးန့ၢ်က့ၤဝဲချံၣ်ပျံၤတဘိဒီး ပာ်က့ၤစ့ၢ်ကီးဝဲလီၤ. ဖဲစီၤဒံၣ်အသးအိၣ် 10 နံၣ်အခါ ပိာ်ဒီမိၢ်ဝၤခံဂၤ ဆှၢအီၤဆူသရၣ်အံသံးအအိၣ် ဒ်သိးကမၤလိသ့အသးလၢ တၢ်ကူၣ်ဘၣ်ကူၣ်သ့အဂီၢ်လီၤ. သရၣ်အံသံးသိၣ်လိအီၤလၢတၢ်ကူၣ်သ့အါမံၤဒီး လၢအကျါန့ၣ် မၤကွၢ်ဝဲစီၤဒံၣ်ဒီး ထံၣ်ဝဲလၢ စီၤဒံၣ်အဲၣ်ဒိးခးချံၣ်ဒိၣ်န့ၢ်ဒံးလၢ အကမၤလိတၢ်ကူၣ်သ့အဂၤတဖၣ်အဃိ သရၣ်အံသံးမၤလိစီၤဒံၣ်လၢ တၢ်ခးချံၣ်န့ၣ်မုၢ်မုၢ်နီၢ်နီၢ်ဒီး ဒ်အဘၣ်တၢ်မၤလိအီၤအသိး စီၤဒံၣ်သ့ထီၣ်ဝဲလၢတၢ်ခးချံၣ်န့ၣ်လီၤတံၢ်လီၤဆဲးလီၤ. တုၤနုၤတဘျီ ပိာ်ဒီမိၢ်ဝၤခံဂၤသ့ၣ်ညါဘၣ်ဝဲလၢ စီၤဒံၣ်မ့ၢ်ပှၤခးချံၣ်အသ့တဂၤဒီး သ့ၣ်နီၣ်ထီၣ်ဝဲချံၣ်အပျံၤလၢ အပာ်က့ၤဝဲတဘိဒီး ထုးထီၣ်ဟ့ၣ်လီၤဝဲစီၤဒံၣ်ဒီး တဲပၠးစ့ၢ်ကီးဝဲလၢ ချံၣ်ပျံၤအံၤ မ့ၢ်ဝဲလၢ အအိၣ်ဖျဲၣ်ထီၣ်ဒီးအီၤဖဲ အမိၢ်အိၣ်ဖျဲၣ်အီၤအခါန့ၣ်လီၤ. တဘျီအံၤ စီၤဒံၣ်မၤန့ၢ်သ့ၣ်ကယီၢ်အခီတခီဒီး ဘှီဝဲချံၣ်တဘ့ၣ်ဒီး အချံၣ်အဘိန့ၣ် မၤဝဲဒ်သိးအထီကဘၣ်ဃုာ်လၢချံၣ်ပျံၤလၢအအိၣ်ဖျဲၣ်ထီၣ်သကိးဒီးအီၤဒီး အထီအိၣ်ဃုပျၢ်တဘိန့ၣ်လီၤ. တုၤမ့ၢ်အဘှီဝဲချံၣ်န့ၣ်ဝံၤဒီး ထီထီၣ်ဝဲလၢအချံၣ်ပျံၤန့ၣ်ဒီး နုာ်လီၤဆူပှၢ်ကျါဒီးခးကွၢ်ဝဲတၢ်ပနီၣ်လၢသ့ၣ်ဒီးတၢ်မံၤလၤတဖၣ်ဒီး သ့ၣ်ညါဘၣ်ဝဲလၢအချံၣ်န့ၣ် လဲၤတၢ်ဘျၢဘျၢဒီးတီဂ့ၤမးလီၤ. အခါဖဲန့ၣ် စီၤဒံၣ်အသးအိၣ် 15 နံၣ်ဒီး မ့ၢ်ပှၤဖိသၣ်ခွါလၢအဒိၣ်ထီၣ်သီဒီးအသးဆူၣ်ဝဲလၢကဟးခးတၢ်လၢပှၢ်ကျါလီၤ. တၢ်မၤအသးလၢခံတနံၣ်ဖဲ စီၤဒံၣ်အသးအိၣ် 16 နံၣ်အခါန့ၣ် စီၤပၤသမိးတရံးပၢတၢ်လၢ ဝ့ၢ်ပကၤအကပၤဝးတရံးန့ၣ် ထိးဖါတံၢ်တဒု, ဘီသိၣ်ဖါတံၢ်တဒု, ပျံၤဖါတံၢ်တဘ့ၣ်, ဒီးထိၣ်ဒိၣ်တဘ့ၣ် ဟဲမၤတံာ်တာ်ပှၤထံဖိကီၢ်ဖိဒိၣ်ဒိၣ်မုၢ်မုၢ် တုၤဒၣ်လဲာ် ထံကီၢ်ကဟးဂီၤဘၣ်အသးဃၣ်ဃၣ်လီၤ. တၢ်ကစီၣ်တဖၣ်အံၤ စီၤဒံၣ်နၢ်ဟူဝဲဒီး မိၣ်လဲၤခးဘၣ်အသးလၢ တၢ်ဖိဃၢ်တဖၣ်အံၤဒိၣ်ဒိၣ်ကလဲာ်အဃိ, ဃ့ဝဲအခွဲးလၢ ပိာ်ဒီမိၢ်ဝၤခံဂၤဒီးအသရၣ်အံသံးအအိၣ်, ဒ်သိးအတၢ်ကပျဲအီၤလၢ ကလဲၤခးသံတၢ်ဖိဃၢ်လွံၢ်မံၤအံၤဒီး ကအုၣ်က့ၤခီၣ်က့ၤဘၣ်ပှၤထံဖိကီၢ်ဖိတဖၣ်အဂီၢ်လီၤ. ပိာ်ဒီမိၢ်ဝၤခံဂၤ ဘၣ်ယိၣ်တၢ်လၢအဂီၢ် လၢတၢ်ဖိဃၢ်လွံၢ်မံၤအံၤ မ့ၢ်တၢ်ဒူတၢ်ဃိၤအဃိ ကမၤဟးဂီၤမၤသံမၤပှၢ်ဘၣ်ဖုး စီၤဒံၣ်အဃိ ဒီးတၢ်ဖိလံၤဖိဃၢ်လွံၢ်မံၤအံၤ မ့ၢ်တၢ်ဒူတၢ်ဃိၤလၢအဒူစ့ၢ်ကီးအဃိ လၢအမၤသံပှၤကညီဒီးအီၣ်ပှၤကညီအညၣ်ဒီး ဘၣ်ယိၣ်ဝဲဒၣ်လၢ တၢ်ဒူတၢ်ဃိၤတဖၣ်အံၤ ကမၤသံ ဒီးမၤဘၣ်ဒိ ဆါဝဲစီၤဒံၣ်စ့ၢ်ကီးအဃိ တြီဝဲဒၣ်စီၤဒံၣ်ဆူၣ်ဆူၣ်ကလဲာ်န့ၣ်လီၤ. မ့မ့ၢ်သရၣ်အ့သံးတခီ ဒ်အသိၣ်လိဘၣ်စီၤဒံၣ်ဒီးသ့ၣ်ညါဘၣ်ဝဲလၢ စီၤဒံၣ်အံၤ အိၣ်ဝဲဒီးအသူးအသ့ၣ် ဒီးတၢ်စိတၢ်ကမီၤလၢ အကကဲဘၣ်စီၤလိၣ်စီၤပၤအဂီၢ်အသိး ပျဲလီၤဝဲစီၤဒံၣ်ဒ်အသးအဲၣ်ဒိးအသိးလီၤ. တဘျီအံၤ စီၤဒံၣ်သူၣ်ခုသးခုဝဲဒီး ဟ့ၣ်အတၢ်ယူးယီၣ် တီၤလီၤဘါဝဲအသရၣ်အ့သံးဒီး ပိၢ်ဒီမိၢ်ဝၤခံဂၤဝံၤ ဟးထီၣ်လၢ မလဲၣ်ဒီးလဲၤဝဲဆူပကၤလီၤ. တုၤမ့ၢ်အလဲၤတုၤဖဲပကၤအကီၢ်ပူၤဒီး သံကွၢ်ဝဲပှၤလၢတၢ်ဖိဃၣ်လွံၢ်မံၤလၢအမၤကိၢ်မၤဂီၤ တၢ်လၢဝ့ၢ်ပကၤအခိၣ်အဃၢၤအဂ့ၢ်န့ၣ်ဝံၤ ပှၤစံးဘၣ်အီၤလၢ အမ့ၢ်ဝဲ စဲဃဲးဒီး ပှၤတဲဘၣ်အီၤလၢ ထိးတံၢ်ဒီးပျံၤဖါတံၢ်တဖၣ်န့ၣ် မၤဟးဂီၤပှၤအခုးအသံၣ်အတၢ်မုၢ်တၢ်ဘိလီၤ. မ့မ့ၢ်ဘီသိၣ်ဒီးထိၣ်ဒိၣ်တဖၣ်န့ၣ် ဟးမၤဟးဂီၤကွံာ်ပှၤဘုၣ်ဆၣ်ဖိကီၢ်ဖိ ဒီးအီၣ်စ့ၢ်ကီးပှၤကညီလီၤ. ဒ်န့ၣ်အသိးစီၤဒံၣ် ပာ်အသးခူတလ့ၢ်ဒီး တပျံၤတဖုးတၢ်နီတမံၤဘၣ်ဒီး လဲၤဝဲဆူထိးတံၢ် ဘီသိၣ် ပျံၤဖါတံၢ်ဒီး ထိၣ်ဒိၣ်အီၣ်ဆၣ်အလီၢ်တတီၤဘၣ်တတီၤဒီး ခးသံဝဲတၢ်ဖိဃၢ်လၢ အမ့ၢ်တၢ်ဒူတၢ်ဃိၤလွံၢ်မံၤအံၤလၢအချံၣ်ဖဲတၢ်ဖိဃၢ်တဖၣ်အံၤ အီၣ်အဆၣ်အလီၢ်န့ၣ်လီၤ. လၢတၢ်ဒူတၢ်ဃိၤလွံၢ်မံၤအံၤအကျါ အဂံၢ်အဘါလၢအဆူၣ်ဒီးအအၢကတၢၢ်မ့ၢ်ဝဲ ထိၣ်ဒိၣ်တဘ့ၣ်န့ၣ်လီၤ. ထိးတံၢ်ဘီသိၣ်ဒီးပျံၤဖါတံၢ်တဖၣ်န့ၣ် စီၤဒံၣ်ခးသံ ဒၣ်အီၤလၢပျၢ်ဖဲ အစိာ်အသးကိးတဒုတဘီတဒုတဘီလီၤ. မ့မ့ၢ်ထိၣ်ဒိၣ်တဘ့ၣ်န့ၣ် စီၤဒံၣ်ဘၣ်ခးဝဲ ပျၢ်ခံဘိခံဘျီညါလီၤ. စံးဝဲဒၣ်လၢထိၣ်တဘ့ၣ်အံၤ တုၤမ့ၢ်အဘၣ်သဂၢၢ်အသးဒီးစီၤဒံၣ်န့ၣ် သ့ၣ်ညါဝဲလၢအမ့ၢ်အဒုၣ်အဒါ ဒီးကိးပသူထီၣ်ဝဲလၢအကလုၢ်ဖးဒိၣ်ဒီး သီၣ်သထူမၤဝဲလၢ ပှၢ်လၢ်ကျါ ပှၢ်လၢ်ကျါ ဒီဖုညါလီၤ. ဒီပူၤညါလီၤ. ထိၣ်ဒိၣ်အံၤ အသးဒိၣ်ထီၣ်ဘၣ်စီၤဒံၣ်အဃိ ဝီၢ်ဝဲအဒံးဆ့ခံခီဒီး ကလံၤမုၢ်လီၤဘၣ်အသးတုၤဒၣ်လဲာ် သ့ၣ်ဒ့ဝၣ်ဒ့ ကၢ်ကွံာ်ဒီးဒံကွံာ်ဒံဖျိးဝဲဒၣ်လီၤ. အနီၣ်တခီဖျးဟီၣ်ခိၣ်ကဲထီၣ်လၢတၢ်ပူၤ ဒ်ထံကွံဖိတကွံတကွံအသိး, ဒီးအခီၣ်မ့ၢ်တခီ ကၠီၤဘၣ်သ့ၣ်ဝၣ် ထဲ စုဒုၣ်ခီၣ်ဒုၣ်တဖၣ်ကၢ်ကွံာ်ဒီး အခိၣ်ဆၢၣ်တကူတူာ်ကွံာ်ဘၣ်မးအသးလီၤ. ဒ်သိးလၢကမၤသံစီၤဒံၣ်အဂီၢ်န့ၣ် ထိၣ်ဒိၣ်အံၤ ယူၤထီၣ်ဝဲဆူမူကပိာ်လိၤထီၣ်ထီတုၤသိးဒီး ဝၣ်အထီခံဘိသၢဘိ ထိလီၤဝဲဆူစီၤဒံၣ်အအိၣ်လီၤ. ဖဲအထိလီၤဝဲဆူစီၤဒံၣ်အိၣ်အခါန့ၣ်, စီၤဒံၣ်ခးဘၣ်အဒံးဆ့တခီ ပာ်ကၢ်ကွံာ်ဝဲဒီး ထိၣ်ဒိၣ်န့ၣ်လီၤတဲာ်ဆူဟီၣ်ခိၣ်ဖီခိၣ်ဒီး ဖဲအဃ့ၢ်ဃီၤဝဲဆူစီၤဒံၣ်အအိၣ်လၢအကဝၤထုးဝဲအဂီၢ်အခါန့ၣ်, စီၤဒံၣ်ခးကဒီးအသးနါပှၢ်တဘျီဒီး လီၤတီၢ်သံဝဲဒၣ်လီၤ. စီၤဒံၣ်ထဲးန့ၢ်အဒံးဆ့အဆူၣ်တဘ့ၣ်ဒီး ဟ့ၣ်လီၤပှၤထံဖိကီၢ်ဖိတဖၣ်လၢအတၢ်ကလဲၤ စိာ်ဆူစီၤပၤသမူတရံးအအိၣ်ဒီး ကတဲအီၤလၢထိၣ်ဒိၣ်ဒီးတၢ်ဒူတၢ်ဃိၤအဂၤသၢမံၤသံလံဝဲအဂ့ၢ် ဒ်လဲၣ်ဒ်လဲၣ်န့ၣ်လီၤ. စီၤဒံၣ်တခီတုၤမ့ၢ်အမၤသံတၢ်ဒူတၢ်ဃိၤလွံၢ်မံၤအံၤဝံၤဒီး က့ၤကဒါက့ၤဝဲဆူအအိၣ်တၢ်အလီၢ် ဖဲမလဲၣ်ဒီးတဲဘၣ်အသရၣ်အံသံး ဒီးပှိၢ်ဒီမိၢ်ဝၤခံဂၤလၢ အမၤသံလံတၢ်ဒူတၢ်ဃိၤတဖၣ်န့ၣ်လံန့ၣ်လီၤ. တကီၢ်ခါ စီၤပၤသမူတရံးန့ၣ် မၢပှၤထံဖိကီၢ်ဖိတဖၣ်တဲဘၣ်အီၤလၢ တၢ်ဒူတၢ်ဃိၤလွံၢ်မံၤအံၤ ဘၣ်တၢ်မၤသံအီၤလံဒီး တုၤမ့ၢ်စီၤပၤနၢ်ဟူတၢ်ဂ့ၢ်အံၤန့ၣ် အသူၣ်ခုသးခုဒီးကမၢကမၣ်ဝဲဒိၣ်ဒိၣ်ကလဲာ်လၢ မ့ၢ်မတၤမၤသံတၢ်တဂၤလဲၣ်န့ၣ်လီၤ. ဒီးပှၤတဲဘၣ်အီၤမ့ၢ်စီၤဒံၣ်အိၣ်လၢမလဲၣ် တဂၤမၤသံဝဲဒီး ပျဲလီၤဝဲ အမူမၤယၤ အမိၢ်မၤယၤဒီးကမ့ၢ်အပျဲၢ်ခိၣ်ဆၢနီၤ, ဒီးအခ့အပှၤလၢအတၢ်ကလဲၤကိးန့ၢ်စီၤဒံၣ်ဒီး စီၤဒံၣ်အမိၢ်အပၢ်တဖၣ် ဒ်သိးအတၢ်ကဟဲဆူစီၤပၤအအိၣ်လၢအကဟ့ၣ်လီၤအီၤလၢခိၣ်ဖးအဂီၢ်လီၤ. တုၤပှၤလဲၤကိးစီၤဒံၣ်ဒီး ပိာ်ဒီမိၢ်ဝၤခံဂၤဟဲပိာ်စ့ၢ်ကီးစီၤဒံၣ်အခံဆူပကၤလီၤ. တုၤအဟဲတုၤဒီး စီၤပၤအသူၣ်ခုသးခုဒီး ဒုးန့ၢ်စီၤဒံၣ်အမါလၢအဖိမုၣ် သံရံၣ်စၤဒၤ ဒ့ဝံၣ်, အဖိမုၣ်တဂၤ စီၤပၤဖိမုၣ်တဂၤအမံၤဝဲလၢ သံရံၣ်စၤဒၤဒ့ဝံၣ်, ဒီးဒုးကဲအီၤလၢစီၤပၤခၢၣ်စး အံၣ်စ့မ့န့ၣ်လီၤ. ပိာ်ဒီမိၢ်ဝၤခံဂၤလၢအကွၢ်စီၤဒံၣ် ဒ်အဖိဒၣ်ဝဲအသိးတဖၣ် အိၣ်သကိးဒီးစီၤဒံၣ်ဖဲဝ့ၢ်ပကၤန့ၣ်အပူၤတုၤလၢအသံတစုလီၤ. စီၤပၤသမူတရံးထီၣ်နီဖဲခးနး 108 နံၣ်, ဒီးပၢတၢ်လၢပကၤ 45 နံၣ်ဝံၤဒီးသံဝဲဖဲအသးအိၣ် 72 နံၣ်ဒီး အခါဖဲန့ၣ် မ့ၢ်ဝဲခးနး 153 နံၣ်န့ၣ်လီၤ. တုၤသမူတရံးသံဝံၤဒီး စီၤဒံၣ်ဒ်အကြၢးထီၣ်စီၤပၤလၢအမံၤပှၢ်အလီၢ်အသိးန့ၣ် တထီၣ်ဝဲဒၣ်ဘၣ်. မ့မ့ၢ်တခီ မ့ၢ်လၢအသရၣ်အံသံးမၤဘျုးအီၤလၢအတၢ်ဟ့ၣ်အတၢ်ကူၣ်ဘၣ်ကူၣ်သ့လၢအနီၢ်စံးဒံးအခါအဃိ, စံးဝဲအသရၣ်အံသံးလၢအတၢ်ကကဲစီၤပၤလၢပကၤလၢသမူတရံးအလီၢ်လီၤ. စီၤဒံၣ်အသရၣ်အံသံးဘ့ၣ်လီၤကွံာ်အသီခါဒီး ကဲထီၣ်က့ၤဒ်ပှၤစီၤစၣ်တဂၤအသိးဒီး ကဲထီၣ်က့ၤစီၤပၤလၢသမူတရံးအလီၢ်ဖဲခးနး 153 နံၣ်န့ၣ်လီၤ. စီၤပၤသရၣ်အံသံးအံၤ ဖဲအကဲစီၤပၤအခါ တၢ်ကိးအမံၤလၢအသံယီၤ ဒီးပၢတၢ်15 နံၣ်ဝံၤ သံဝဲဖဲအသးအိၣ်106 နံၣ်အခါဖဲခးနး 168 နံၣ်န့ၣ်လီၤ. တုၤစီၤပၤအံသံးကၠီၤသံဝံၤဒီး စီၤဒံၣ်ကဲထီၣ်က့ၤစီၤပၤလၢအလီၢ်ဖဲခးနး 168 နံၣ်ဒီး ပၢတၢ်75 နံၣ်ဝံၤသံဝဲဖဲအသးအိၣ်120 နံၣ်အခါဒီး မ့ၢ်ဝဲဖဲခးနး 243 နံၣ်န့ၣ်လီၤ. စီၤဒံၣ်အံၤ အက့ၢ်အဂီၤမ့ၢ်ပှၤဒိၣ်ပှၤထီတဂၤလီၤ. အကစီၤထီၣ်ထီအိၣ်ဝဲယဲၢ်ပျၢ်, အမိၢ်ပှၢ်အသဝီအိၣ်လၢ ပျၢ်လီၤစီၤဒံၣ်အံၤဖဲအကကဲ, အမိၢ်ပှၢ်အသဝီအိၣ်လၢ ပျၢ်လီၤစီၤဒံၣ်အံၤဖဲအကဲ အံၣ်စံးမ့အခါ ပှၤကိးအီၤလၢ ပိာ်စီၤဒံၣ်ဖၠူစီထံ အဂ့ၢ်န့ၣ်မ့ၢ်ဝဲလၢ အစံးဝဲလၢအမ့ၢ်ပှၤပိာ်ဖိလုၢ်ဖိအီၤအဃိ လၢအမံၤစီၤဒံၣ်အမဲာ်ညါန့ၣ် ဒၢနုာ်ဝဲပိာ်ပၠူလီၤ. ပယီၤဖိကိးပိာ်တထံတဆးဘၣ်အဃိ ကိးဝဲလၢပၠူလီၤ. ဒ်န့ၣ်အသိး စီၤဒံၣ်န့ၣ် ကိးဝဲလၢစီၤထံလီၤ. မ့ၢ်လၢစီၤဒံၣ်န့ၣ် ကိးဝဲလၢစီၤထံလီၤ. မ့ၢ်လၢစီၤဒံၣ်ကဲထီၣ်ဘၣ်စီၤပၤအဃိ ကိးက့ၤဝဲအမံၤလၢမံထံ, မ့တမ့ၢ်ပၠူမံထံလီၤ. စီၤဒံၣ်သံဝံၤဒီး အဖိခွါဒံၣ်ယံၤပၢတၢ်လၢအလီၢ် 57 နံၣ် စးထီၣ်ဖဲခးနး 243 နံၣ်န့ၣ်လီၤ. သံဝဲဖဲအသးအိၣ် 107 နံၣ်အခါဒီး မ့ၢ်ဝဲဖဲခးနး 300 န့ၣ်လီၤ. အဖိခွါယံၤမံၤပဲာ်ပၢတၢ်လၢအလီၢ် 25 နံၣ် စးထီၣ်ဖဲခးနး 325 နံၣ်န့ၣ်လီၤ. အဖိခွါပဲာ်သံလံာ်ပၢတၢ်လၢအလီၢ် အနံၣ် 20 စးထီၣ်ဖဲခးနး 325 နံၣ်ဝံၤဒီး သံဝဲဖဲအသးအိၣ် 60 အခါဖဲခးနး 345 နံၣ်န့ၣ်လီၤ. ဝံၤဒီးအဖိခွါသံးလံၣ်ကၠီၤပၢတၢ်လၢအလီၢ် 43 နံၣ် စးထီၣ်ဖဲခးနး 345 နံၣ်ဝံၤဒီး သံဝဲဖဲအသးအိၣ် 96 နံၣ်အခါဖဲခးနး 388 နံၣ်န့ၣ်လီၤ. ဖဲစီၤပၤသံးလံၣ်ကၠီၤပၢတၢ်အခါန့ၣ် အထံဖိကီၢ်ဖိအိၣ်ဝဲတဂၤ ကိးဝဲအမံၤလၢ အံၣ်စးကီးနးဒီး မ့ၢ်ပှၤလၢအထိအဲၣ်ခယၤတဂၤလီၤ. ပှၤတဂၤအံၤ ထိအဲၣ်ခယၤလၢထးဒီး အထးန့ၢ်သံဝဲဒီး ကဲထီၣ်ကသံၣ်ပာ်မူလၢပှၤအီၣ်အီၤန့ၣ် သံတန့ၢ်ဒီးနုာ်လီၤ မူဒံးဘၣ်ဆူတၢ်အိၣ်ဘှံးအလီၢ်လီၤ. ထဲန့ၣ်တကးဘၣ်, ကွၢ်ဖဲပှၤအဲၣ်ဒိးထူန့ၣ် မၤဝဲလၢကသံၣ်ထးသံအံၤဒီး ကဲထီၣ်ဝဲထူကိၣ်လိၣ်လီၤ. အခါဖဲန့ၣ် ကယဲၢ်မ့ၢ်ပှၤအိၣ်လၢပကၤတဖၣ် တုၤလီၤလၢပှၤမုၣ်ကမဲဒၣ်လဲာ် မၤန့ၢ်ကသံၣ်ထးသံလၢအံစးကီနၤအအိၣ်ဒီး ဒုးကဲထီၣ်ဝဲ ဃိၣ်အစှၤကတၢၢ်တဂၤတဖျၢၣ်လီၤ. ဒီးတၢ်စံးဝဲဒၣ် လၢဖဲစီၤပၤသံလံၣ်ကၠီၤပၢတၢ်အစိၤအံၤ ပှၤဘှီထီၣ်ဃိၣ်ခဲလၢာ်မ့ၢ်ဝဲ 44673 ဖျၢၣ်တုၤဒၣ်လဲာ် ပမ့ၢ်ယူၤပစု ဆူတၢ်လီၢ်တပူၤဂ့ၤတပူၤဂ့ၤန့ၣ် တပူၤဖျဲးဘၣ်ဒီးဃိၣ်တဖၣ်န့ၣ်ဘၣ်လီၤ. အဝဲတၢ်ဂ့ၢ်တခါအံၤ ဒ်ယတဲတ့ၢ်လၢမုၢ်ကီးတဘျီလံ လၢယတချုးဟဲတုၤဒံးဘၣ်ဖဲဖဲအံၤဒံးဘၣ်န့ၣ်နီၤ, ယချုးဖးတုၤဖဲဖဲအံၤဒံးဘၣ်န့ၣ်နီၤ, ဃိၣ်န့ၣ်အိၣ်ဝဲဒၣ် တၢဆံယၤထိလးလီၢ်ကွဲၤ, လွံၢ်ကီၢ်ကွဲၤလွံၢ်ကလီ လွံၢ်ကီၢ်ကွဲၤလွံၢ်ကလီဃိးကလး 6733 ဖျၢၣ်ညါနီၤ. သံလံၣ်ကၠီၤသံဝံၤဒီး အဖိခွါ ကၠီၤတူရံးကဲထီၣ်ကၠီၤပၤလၢအလီၢ်ဒီးပၢတၢ်25 နံၣ်, စးထီၣ်ဖဲခးနး388 နံၣ်ဒီး သံဝဲဖဲအသးအိၣ်80 နံၣ်အခါဒီး မ့ၢ်ဝဲဖဲခးနး413 နံၣ်န့ၣ်လီၤ. အဖိခွါရံၤထၣ်ကဲထီၣ်စီၤပၤလၢအလီၢ်ဒီး ပၢတၢ် 27 နံၣ်, စးထီၣ်ဖဲခးနး403 နံၣ်ဒီး သံဝဲဖဲအသးအိၣ်62 နံၣ်အခါဒီး မ့ၢ်ဝဲဖဲခးနး440 နံၣ်န့ၣ်လီၤ. တုၤလီၤဖဲအံၤဒီး စီၤဒံၣ်အစၢၤအသွဲၣ်ပၢတၢ်ဖဲဝ့ၢ်ပကၤန့ၣ် မ့ၢ်ဝဲဃုဂၤလီၤ. အဝဲတၢ်ဂ့ၢ်တၢ်ကျိၤတခါအံၤနီၤ အဝဲအံၤ တုၤလီၤဖဲဖဲအံၤန့ၣ် စီၤဒံၣ်အစၢၤအသွဲၣ် အဝဲအပၢတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဃုဂၤလီၤ. ပှၤကညီစီၤပၤဃုဂၤအံၤ ဟံးန့ၢ်အပၢ်အမံၤလၢအကတၢၢ်တဖျၢၣ်ကိးဂၤဒဲး ဒ်တၢ်န့ၢ်သါအသိးလီၤ. ဒီးမ့ၢ်ပၣ်ဃုာ်စီၤဒံၣ်အနီၢ်ကစၢ်ဒၣ်ဝဲန့ၣ် ခဲလၢာ်မ့ၢ်ဝဲနွံဂၤလီၤ. ဒ်န့ၣ်အသိးစးထီၣ်လၢခးနး 168 ဒီးတုၤလီၤလၢခးနး440 နံၣ်န့ၣ် ပှၤကညီစီၤပၤပၢတၢ်လၢပကၤ ခဲလၢာ်နွံဂၤလၢ 272 နံၣ်အတီၢ်ပူၤလီၤ. ပှၤကညီဖိလၢအပၢတၢ်လၢ ပကၤဖဲစီၤပၤရံထၣ်အလီၢ်ခံတဖၣ်န့ၣ် အိၣ်ယၢၤဘၣ်ဆၣ်အါတက့ၢ်မ့ၢ်ဝဲကိၤလၤသူအစၢၤလီၤ. တရၤရၤဒီးယိၤအစၢၤအသွဲၣ်ပၢစ့ၢ်ကီးတၢ်လၢအကျါတနီၤလီၤ. စီၤပၤပၢတၢ်ဖဲဝ့ၢ်ပကၤ ဒီးတုၤဝ့ၢ်ပကၤဟးဂီၤဒီး ဖဲဝ့ၢ်အါဝၣ်န့ၣ် ခဲလၢာ်ခဲဆ့မ့ၢ်ဝဲ 88 ဂၤ ဒ်ပစံးတၢ်အသိး စးထီၣ်လၢစီၤပၤသမူတရံးဒီး တုၤလီၤဖဲစီၤပၤစီၤမိၣ်နံၤန့ၣ်လီၤ. တၢ်ဆၢကတီၢ်တခီစးထီၣ်ဖဲခးနး108 နံၣ် ဒီးတုၤလီၤဖဲခးနး1369 နံၣ်န့ၣ် မ့ၢ်ဝဲ1261 နံၣ်န့ၣ်လီၤ. ခဲအံၤန့ၣ် အဝဲအံၤ ပှၤကညီစီၤပၤပၢတၢ်လၢပကၤနီၤ, အဝဲတတီၤဘၣ်တတီၤတုၤလီၤလၢကၠီၤဒံၣ်, ပှၤသူပှၤပူၤလၢအိၣ်ဖျဲၣ်လီၤဃုာ်ဝဲဒၣ်ဒီး အဝဲချံပျံၤတဘိ, ဘၣ်တဲန့ၣ် ပှၤကညီလီၤညါဒုး ကအိၣ်ဖျဲၣ်လီၤဃုာ်ကအိၣ်ဘၣ်တနီၤ ဘၣ်ဆၣ်န့ၣ် ပတအိၣ်ဃုာ်ဘၣ်ဒီးအဝဲသ့ၣ်ဘၣ်, ဘၣ်ဆၣ်ဒီးပတဒိၣ်ထီၣ်ဃုာ်ဘၣ်ဒီးအဝဲသ့ၣ်ဘၣ်, ပတအိၣ်ဘၣ်မူဃုာ်ဘၣ်ဒီးအဝဲသ့ၣ်တစိၤဃီဘၣ်. ဘၣ်ဆၣ်ဒီးဒ်ပှၤလၢအအိၣ်မူဃုာ်ဘၣ်ဒီးအဝဲသ့ၣ်ဒုးကအိၣ်, ကလဲၤသကိးဘၣ်ဒီးအဝဲသ့ၣ်ကအိၣ်, ဒီးပှၤအါဒံအါဂၤဒုးကကွဲးတ့ၢ်တၢ်ကအိၣ်က့လီၤနီၤ, ဒီးကတဲတ့ၢ်တၢ်တနီၤ, ဒီးပှၤလၢအကွဲးဘၣ်စဲဒီးပှၤလၢအတဲဝဲဒီးကကွဲးနီၣ်ခွါဝဲနီၤ, ဒ်န့ၣ်နီၤ. အခိၣ်ဃိန့ၣ်ဒီး တၢ်သ့ၣ်တဖၣ်ဒုးယနာ်လၢအမ့ၢ်တၢ်မ့ၢ်တၢ်တီလီၤမး လံာ်တဘ့ၣ်ဒုးတမ့ၢ်တၢ်လံၣ်တၢ်လီဘၣ် ယဆိကမိၣ်န့ၣ်နီၤ. အခိၣ်ဃိန့ၣ် ဘၣ်မနုၤလၢပှၤကွဲးလံာ်တဂၤအိၣ်ဒီးတၢ်အုၣ်သးကၠၢ်ကၠၢ်နးနးလီၤနီၤ, နမ့ၢ်ဃုဖးန့ၢ်က့ၤန့ၣ်ဒုး နကထံၣ်ဘၣ်လီၤနီၤ. ဖဲအံၤန့ၣ်နီၤ ပကလဲၤလၢတၢ်ဂ့ၢ်အသီတခါဒီးနီၤ, တၢ်ဒူတၢ်ဃိၤအဂ့ၢ်အဝဲ တၢ်ဒူတၢ်ဃိၤ ပကလဲၤလၢတၢ်ဒူတၢ်ဃိၤအဂ့ၢ်လၢအသီတခါဒီး ကီၢ်ပယီၤအံၤ ဖဲပှၤကညီနုာ်လီၤအခါန့ၣ် မ့ၢ်ဝဲပှၢ်မုၢ်ကနၢဖးလဲၢ်ဖးထီတဘ့ၣ်ဒီး အခါဖဲန့ၣ် တၢ်လီၢ်တၢ်ကျဲဒ်သိးဒီး ဝ့ၢ်ပၠး ဝ့ၢ်ကီးလံၣ်အး ဝ့ၢ်အလီၢ်လံၤတဖျၢၣ်ခဲအံၤ ကဲထီၣ်က့ၤတဝီ အိၣ်ဖဲဝ့ၢ်တဲးအူးအမုၢ်နုာ်ဖဲကီၢ်ပကိအပူၤ ဝ့ၢ်သထူၣ်ဒီးဝ့ၢ်လးလး ခဲအံၤကဲထီၣ် က့ၤလၢသဝီအိၣ်ဖဲ ကီၢ်သထူၣ်အပူၤတဖၣ်အံၤ အိၣ်လၢပီၣ်လဲၣ်အကၢခိၣ်လီၤ. တၢ်လီၢ်တၢ်ကျဲစးထီၣ်လၢ ဖယါကၠံ, ဖယါကလ့, ပကိတကူး, ဒီးကယဲၢ်မ့ၢ်ကီၢ်အိၣ်ခဲအံၤလၢပရဲလိာ် ဒီးပျ့ၣ်ထံကျိအထၣ်တဖၣ်န့ၣ် ဟီၣ်ခိၣ်တပၢၢ်ထီၣ်ဒံးဘၣ်ဒီး မ့ၢ်ဒၣ်ပီၣ်လဲၣ်ခဲလၢာ်လီၤ. ဖဲဖယါကၠံဒီးလၤလးအိၣ်တၢ်အလီၢ်န့ၣ် ပှၤထံၣ်န့ၢ်ပျံၤထးဒီးထးအဂုၤအဂၤ အါမံၤလၢအမ့ၢ်ကဘီဒုးသုးဟးဂီၤအပီးအလီတဖၣ်လၢ ဟီၣ်ခိၣ်ဖီလာ်လီၤ. အခါဖဲန့ၣ် မ့ၢ်လၢ ပီၣ်လဲၣ်ထံဟဲထီၣ်ဒီး ထံဆီၣ်ထီၣ်အသးဆူ ထံကျိအခံတခီအဃိ, ပျ့ၣ်လိာ် ပရဲလိာ် ဒီးဃိၣ်လိာ်တဖၣ် ယွၤသကွံထီၣ်ဆူ ထံကျိအစိၤခံတခီလီၤ. တၢ်ဆၢကတီၢ်ဖဲန့ၣ် တၢ်ဒူတၢ်ဃိၤမ့ၢ်ဝဲ ဘီၣ်သိၣ်, ခ့ဘှ့, တၤသူ, ထွံၣ်မံၤ, ထိးတံၢ်, တၤဒိၣ်ခီၣ်, ဒီးကဆီမံၤ, ဒ်ပထံၣ်ဘၣ်ခဲအံၤတဖၣ်အသိးလီၤ. တၢ်ဒူတၢ်ဃိၤလၢအလီၤတိၢ်လီၤဆီလၢအအိၣ်လၢအခါဖဲန့ၣ်, ဒီးခဲအံၤတအိၣ်လၢၤဘၣ်ဝဲတဖၣ်န့ၣ်မ့ၢ်ဝဲ ထွံၣ်မီၤဖျီၣ်, ဒးဘီဖးဒိၣ်, ဂုၢ်ဖးဒိၣ် လၢတၢ်ကိးစ့ၢ်ကီးလၢပယိၤ, ပျံၤဖးဒိၣ်, ဒီးထိၣ်ဒိၣ်တဖၣ်လီၤ. မ့ၢ်နာ်သက့ တၢ်ဒူတၢ်ဃိၤတဖၣ်အံၤ တအိၣ်အါအါဘၣ်, အိၣ်ဒၣ်ဝဲပူၤဒုပူၤဘ့ၣ်လၢတၢ်လီၢ်ခဲအံၤဖဲန့ၣ်ဒီး မ့ၢ်ဝဲပှၤကညီအဒုၣ်အဒါအဒိၣ်ကတၢၢ်တဖၣ်လီၤ. အဂ့ၢ်ဒ်အံၤ, အဝဲသ့ၣ်မ့ၢ်တၢ်ဒူတၢ်ဃိၤလၢအအၢကတၢၢ် လၢအဂုၤမၤသံဒီးအီၣ်ပှၤကညီလီၤ. ဒ်န့ၣ်အသိး, ပှၤကညီကျဲးစၢးဂုၤမၤသံကွံာ်အီၤတသ့ဖဲအသ့လီၤ. တနီၤနီၤဘၣ်တၢ်မၤသံ, ဒီးတနီၤနီၤမ့ၢ်လၢပှၤကညီဂုၤမၤသံအီၤအဃိ, အိၣ်အလီၢ်တဘၣ်လၢၤဘၣ်ဒီး ဃ့ၢ်ကွံာ်ဝဲဆူတၢ်လီၢ်အဂၤဒီး တအိၣ်လၢၤဘၣ်လၢကီၢ်တဘ့ၣ်အံၤအပူၤဘၣ်. လၢပျၢၤန့ၣ် ပနၢ်ဟူဘၣ်ထိးမဲာ်ပၢ်လူၤမၤသံထိးတံၢ်မ့ၢ်ဂ့ၤ, ခ့ပတူၢ်တးလၢအမ့ၢ်စီၤမီၢ်ပှဲၤ အဒံကိခဲ အကဲအ့စ့းမ့ၢ်ဖဲကီၢ်တကီအခါန့ၣ် လူၤမၤသံထိးတံၢ်မ့ၢ်ဂ့ၤ, စီၤဒံၣ်လၢပယီၤကိးဝဲလၢ ပျူစောထီး လူၤမၤသံထိးတံၢ်, ဘီၣ်သိၣ်ပျံၤဖါတံၢ်ဒီး ထိၣ်ဒိၣ်ဖဲဝ့ၢ်ပကၤအခိၣ်အဃၢၤမ့ၢ်ဂ့ၤ, ကယဲၢ်မ့ၢ်တၢ်မၤအသးဒ်အံၤသိးတဖၣ်န့ၣ် မ့ၢ်စဲဃဲၤတၢ်နီၢ်ကီၢ်ခဲလၢာ်, ဒီးတမ့ၢ်ဘၣ်တၢ်ဃဲၤကလွးပူတဖၣ်ဘၣ်န့ၣ်လီၤ. တၢ်တဲလၢအဘၣ်ဃးဒီးထီစုထီခီၣ်, ဒီးယွၤဒိၣ်မၤသံထိၣ်ဒိၣ်, ဘီၣ်သိၣ်, ဒးဘီဖးဒိၣ်လၢအမ့ၢ်ပယိၤတကလုာ်ဒီး ဂုၢ်ဖးဒိၣ်လၢအမ့ၢ်စ့ၢ်ကီးပယိၤ, ဒီးတၢ်တဲကလီၤဘံနီၢ်မုၢ်အ့တဖၣ်န့ၣ် မ့ၢ်စဲဃဲၤတၢ်မၤအသးနီၢ်နီၢ်လၢပျၢၤလီၤ. တၢ်ဒူတၢ်ဃိၤတဖၣ်အံၤ တအိၣ်ထဲလၢ ပထံလီၢ်ကီၢ်ပူၤဘၣ်, အိၣ်စ့ၢ်ကီးလၢပှၤဂၤအထံလီၢ်ကီၢ်ပူၤစ့ၢ်ကီးလီၤ. ပမ့ၢ်ဖးလံာ် ဖးကိးပိလိာ်အတၢ်လဲၤတၢ်က့ၤ, ယကဖးလီၤတံၢ်က့ၤ, ပမ့ၢ်ဖးလံာ် ဖးကိးပိလိာ်အတၢ်လဲၤတၢ်က့ၤလၢအဘၣ်တၢ်ကွဲးအီၤလၢ Sir Andrew Yule, Sir Andrew Yule န့ၣ် ပကထံၣ်ဘၣ်လၢ အဝဲကွဲးဖျါထီၣ်ဝဲ ထိၣ်ဒိၣ်တဖၣ်အံၤအဂ့ၢ်လီၤ. ထိၣ်ဒိၣ်တဖၣ်အံၤ ပှၤအဲကလံးဖိကိးဝဲလၢ ရၤရၤ လီၤ. ဖဲလံာ်တဘ့ၣ်အံၤအကတြူၢ် 2 အပူၤန့ၣ် စံးဝဲ, ဖဲကီးမၤတးကးစကး ကီၢ်အဝဲအံၤ အိၣ်လၢကီၢ်အၤဖရကၤအကလံၤထံးမုၢ်ထီၣ်တခီအပူၤန့ၣ် တၢ်ထံၣ်န့ၢ်ထိၣ်ဖးဒိၣ်တဖၣ်ဒီးစံးဝဲလၢ ထိၣ်တဖၣ်အံၤ အိၣ်ဝဲဖဲကီးတဖျၢၣ်န့ၣ်အပူၤတုၤလီၤလၢခးနး 1861 နံၣ်ဒီး 1863 နံၣ်အခါလီၤ. ထိၣ်တဖၣ်အံၤ ယူၤဆူၣ်ဒိၣ်မးဒီးအီၣ်ဝဲတၢ်ခီၣ်လွံၢ်ခီတဖၣ်လီၤ. ဖဲန့ၣ် နမ့ၢ်ဖးဖဲကဘျံးပၤ 416 ဒီး 417 ဖဲခးနး 1420 န့ၣ် ပှၤကဘီဖိလဲၤတၢ်ဒီး တုၤဖဲဟီၣ်ခိၣ်နါဒ့တးအဲးန့ၣ် ထံၣ်န့ၢ်ဝဲထိၣ်အဒံးဖးဒိၣ်တဖၣ်ဒီး စံးဝဲထိၣ်တဖၣ် အဒံးဆ့တခီတခီအကတၢၢ်န့ၣ် အိၣ်ဝဲပှၤကညီအခီၣ်ခါတခါ 60 လီၤ. အိၣ်ဝဲပှၤကညီအခီၣ်ခါအခါ 60 ညါလီၤ. ထိၣ်ဒိၣ်တဖၣ်အံၤ စိာ်ကဆီဒီး တၢ်ဒိၣ်ထဲသိးဒီး ကဆီတဖၣ် ဖှံသရိာ်ညီကဒါဒီး ယူၤဝဲချ့မးလီၤ. ထိၣ်တဖၣ်န့ၣ် မၤအၢမၤသီစ့ၢ်ကီးပှၤထံဖိကီၢ်ဖိလီၤ. ပမ့ၢ်ကွၢ်ဖဲ 417 န့ၣ် လၢတရူးအပီၣ်လဲၣ်ပူၤန့ၣ် ပှၤကဘီဖိလဲၤတၢ်ဒီး ထံၣ်တၢ်မၤအသးဒ်ကစၢၢ်အသိးလၢပီၣ်လဲၣ်ပူၤလီၤ. ဒီးတုၤမုၢ်ဟဲထီၣ်ဒီး ကစၢၢ်တဖျၢၣ်ထီၣ်ဆူမူခိၣ်လီၤ. အန့ၣ်တစု ပှၤကဘီဖိတဖၣ် သ့ၣ်ညါလၢအမ့ၢ်ထိၣ်ဖးဒိၣ်ဒီး ပျံၤတၢ်ဖုးတၢ်နးနးကလဲာ်လၢ အတၢ်ကမၤနးမၤဖှီၣ်ဘၣ်ဖုအီၤအဃိလီၤ. ဖဲကိးတဖၣ်အိၣ်ဖှိၣ်အလီၢ်န့ၣ် မ့ၢ်ထဲထိၣ်ဖးဒိၣ်အိၣ်တၢ်အလီၢ်ဒီး ပှၤလဲၤတၢ်လၢ အ့ဒံယါ ပီၣ်လဲၣ်ပူၤတဖၣ် ထံၣ်န့ၢ်ထိၣ်ဖးဒိၣ်အနီၣ်တကပၤ ဒီးမၤကဲထီၣ်ဝဲလၢကဘီဒၣ်လဲာ်လီၤ. ကမ့ၢ်ကဘီဖိသ့ၣ်သ့ၣ် ထိၣ်ဖးဒိၣ်တဖၣ် စိာ်ကဘီဖှံသရိာ်ဒ်လံာ်ကြီကြးစိာ်ယုၢ်ဆူမူကပိာ်လိၤအသိးလီၤ. ထိၣ်ဖးဒိၣ်တဖၣ်ယူၤဝဲန့ၣ် သီၣ်ဒ်လီသီၣ်အသိးလီၤ. လၢစဲးဘံရံးအါအကလံၤစိး, လၢစဲးဘံရံးအကလံၤစိးန့ၣ် တၢ်ထံၣ်န့ၢ်စ့ၢ်ကီးထိၣ်ဖးဒိၣ်တဖၣ်အံၤ ဒီးစံးဝဲ, ပှၤထံဖိကီၢ်ဖိတဖၣ် ဘၣ်ဒုးတၢ်ဒီးထိၣ်ဖးဒိၣ်တဖၣ်အံၤ နးနးကလဲာ်လီၤ. ပှၤလၢအထံၣ်ဘၣ်ထိၣ်ဖးဒိၣ်တဖၣ်အံၤ စံးဝဲလၢအဒိးန့ၢ်ကဆီခံဒုဒီး ယူၤချ့မးလီၤ. နာ်သက့ဃုအီၣ်အဆၣ်လၢ ကီၢ်ပှၢ်ကျါကီဝဲလၢအမိၢ်ပှၢ်ဒိၣ်အဃိလီၤ. ဘၣ်အိၣ်ဝဲလၢတၢ်လီၢ်အခုၣ် ဒီးလၢပှၤတအိၣ်ဘၣ်အလီၢ်န့ၣ်လီၤ. အဒံးဆ့တဘ့ၣ်တဘ့ၣ်န့ၣ် ဒိၣ်ဝဲတုၤပှၤဝံၢ်ကသုၣ်အသးသ့ဝဲ 10 ဂၤညါလီၤ. ပှၤယပၢ်ဖိအလံာ် စံးဝဲ ထိၣ်အံၤ တုၤမ့ၢ်အယူၤန့ၣ် မ့ၢ်လီၤကဒုဘၣ်အသးဒီး ထိၣ်အံၤ ယုၢ်လီၤကီၤလၤအူးဒၣ်လဲာ်လီၤ. အဆူၣ်တဘိတဘိန့ၣ် ပှၤမၤကဲထီၣ်လၢထံကျိးလီၤ. အခိၣ်ဃိန့ၣ် အဝဲအံၤ ဒီပုၢ်ဒီဝဲၢ်သ့ၣ်ဧၢ, အဝဲမ့ၢ်ဝဲဒၣ် တၢ်စံၣ်ဃဲၤတဲဃဲၤတၢ်လၢအပူၤကွံာ်သ့ၣ်တဖၣ်နီၤ, အဝဲဒုး လၢအိၣ်ဝဲဒၣ်လၢ အဝဲ ပပှၤကညီအလံာ်တၢ်စံၣ်စိၤတဲစိၤအပူၤနီၤ, ဒ်ပှၤတဲဝဲတနီၤ အဝဲဒီးတကးဟီဧါ, ထိၣ်ဖးဒိၣ်ယူးကၠီပှၤညီဟီ, အဝဲဒုးကမ့ၢ်တၢ်စံၣ်ဃဲၤနီၤ, အဝဲတၢ်သ့ၣ်တဖၣ်န့ၣ်ဒုး ပမ့ၢ်အဲၣ်ဒိးနာ်အီၤဒီး ပဘၣ်ဃုကွၢ်က့ၤလၢတၢ်ကွဲးအသး, ပှၤလၢအပျၢၤသ့ၣ်တဖၣ်ဒီး အိၣ်မူဘၣ်ဝဲဒီး ကထံၣ်ခီဖျိဘၣ်ဝဲ, ပမ့ၢ်ဘၣ်တဲတနီၤနီၤဒီး ကတဲစိၤတဲဒိဝဲလၢအထးခိၣ်, ဒီးပှၤလၢအကွဲးသံကွဲးဘၣ်သ့ၣ်တစဲးဒီး ကကွဲးနီၣ်ကွဲးဃါဝဲလၢလီၢ်ခံဒီး ပှၤကပြံးထီၣ်က့ၤဝဲ, ပှၤကဒုးကဲထီၣ်က့ၤဝဲလၢလံာ်အိၣ်လံာ်သ့ၣ်တဖၣ်နီၤ, အဝဲန့ၣ်မ့ၢ်ဝဲဒၣ် မိၢ်ပၢ်ဖံဖုအတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်အဝဲ အကၠီမုၢ်ဒုလီၤနီၤ, အခိၣ်ဃိန့ၣ် အဝဲအံၤန့ၣ်နီၤ, အဝဲလံာ်ဝဲဒီး ယကပာ်ကတီၢ်ဆိဘၣ်ကဲဖဲဖဲအံၤလီၤ. လၢလီၢ်ခံတဘျီဒီးမး ယကဖးဒုးတဲပၠးကဒီးသုလၢအသီတခါဒီးနီၤ, အဝဲဒီး ယတဲလိာ်ဒုးတဘၣ်ဘၣ်နီၤ, ဘၣ်မနုၤဃိလဲၣ် ယဘၣ်ဖးလံာ်အါကတြူၢ်အါဘ့ၣ်ယဲဒီးတဲန့ၣ်လီၤ. ဒီးပဝဲပအိၣ်ဒီးပတၢ်စူၢ်တၢ်နာ်ဒ်အမ့ၢ်ဝဲပှၤခရံာ်ဖိအသိးဒီး ပဘၣ်ဖးပလံာ်စီဆှံက့ၤ, ဒီးဒ်ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤအသိးဒီး ဒ်သိးပလဲၤပက့ၤကညီဒီး ပဘၣ်ဖးဝဲဒၣ် ပှၤကလုာ်ဂၤအဝဲ မၤလိပှၤကလုာ်ဂၤအကျိာ်က့ၤနီၤ. အခိၣ်ဃိန့ၣ်ဒီး ပကစၢ်တၢ်စံၣ်စိၤတဲစိၤဃီဒီး ပမၤလီၤမၢ်တသ့ယဲၢ်ဘၣ်နီၤ. အခိၣ်ဃိန့ၣ် အဝဲအံၤယဖးပၠးလံာ်အံၤ ဒီးတမ့ၢ်လၢယတၢ်ပညိၣ်အိၣ်လၢတၢ်ကၢၣ်ယသးခိၣ်ဃိ ယအဲၣ်ဒိးဖး ဒီးတၢ်ကၢၣ်ယသးခိၣ်ဃိ ယအဲၣ်ဒိးမၤအီၣ် YouTube ဒီးယဖးအီၤယဲတမ့ၢ်ဘၣ်နီၤ. အဝဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယသးအိၣ်ဒီးတဲပၠးက့ၤလၢ အဝဲ ပုၢ်ဖိဝဲၢ်ဖိ ဖိဒိၣ်ကၢ်လံၤသ့ၣ်တဖၣ်နီၤ, ဒ်သိးကကၠီၣ်မဲာ်ကၠီၣ်နါ လၢဟဲဒိၣ်ထီၣ်ဘၣ်လၢထံတဘ့ၣ်ကီၢ်တဘ့ၣ်အံၤအပူၤနီၤ, ဒ်သိးအဝဲသ့ၣ်ကကၠီၣ်မဲာ်ကၠီၣ်နါ ဒီးကဃုသ့ၣ်ညါက့ၤအမိၢ်ပၢ်ဖံဖု ဒီးထံလီၢ်ကီၢ်ပူၤလၢအဝဲသ့ၣ်ဟးထီၣ်တဘ့ၣ်နီၤ, ဒီးမိၢ်ပၢ်ဖံဖုတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ်နီၤ, ပှၤကညီ အဝဲန့ၣ် ယမၤယတဲဆိဘၣ်စၢၤသုဖဲဖဲ အဝဲပှၤကညီ ကၠီၤလိၣ်ကၠီၤပၤဒီးပှၤကညီသူပှၤကညီပူၤလၢ ပပှၤကညီဖိအသိးအကျါ အကလုာ်ဒူၣ်အကျါသ့ၣ်တဖၣ်လီၤနီၤ. အခိၣ်ဃိနီၤ ဒီးဆူမဲာ်ညါဟီဒီးပှၤကညီတၢ်လီၤစၢၤလီၤသွဲၣ် ပှၤကညီန့ၣ်စးထီၣ်ဟဲလီၤဖဲလဲၣ်, ပှၤကညီန့ၣ်ဟဲလီၤတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, ဘၣ်တဘျီတခီၣ်န့ၣ် ပကွၢ်ဝဲဒၣ် ပှၤတကလုာ်ဘၣ်တကလုာ်န့ၣ် အဝဲလီၤဂာ်ပှၤကညီအိၣ်က့ၤ, အဝဲပှၤကလုာ်ဂၤတလီၤဂာ်ပှၤကညီအိၣ်, ပှၤကညီလီၤဂာ်ကလုာ်ဂၤအိၣ်နီၤ, ပခွဲးဆၢတဘၣ်သ့ၣ်ဘၣ်နီၤ. အခိၣ်ဃိန့ၣ် မ့ၢ်လၢခံလၢပျၢၤဒီး ပှၤကညီန့ၣ် ကးပြၢကးပြါကအိၣ်ယဲၢ်နီၤ. ပမ့ၢ်တဲမၤကဲသိး ခဲအံၤပဟဲအိၣ်လၢကီၢ်အမဲရကၤပူၤနီၤ, အဝဲပဒူၣ်ဖိထၢဖိ ပဖိပလံၤနီၤ, အဝဲထီၣ်ပှၢ် ဒီးကလုာ်ဂၤဒီးကးပြါလိာ်သးအိၣ်က့ၤနီၤ, တနီၤဒီးန့ၣ် ဆီဟံၣ်ဆီဃီဒီးကလုာ်ဂၤဒ်အမ့ၢ်ဝဲ တနီၤဒီးကဆီဟံၣ်ဆီဃီဒီးကိၤလၤဝါ, တနီၤဆီဟံၣ်ဆီဃီဒီး ပှၤသူဖံးဧါ, တနီၤဒီးကဆီဟံၣ်ဆီဃီဒီး အဝဲ ပှၤမဲၣ်စံကၤ ပှၤတရူးဧါ ပှၤ ကမနုၤလဲၣ်ကအိၣ်လီၤနီၤ, အဝဲကန့ၢ်လိာ်သးနီၤ. အခိၣ်ဃိန့ၣ်ဃီဒီး ယအဲၣ်ဒိးတဲလၢ ဘၣ်သ့ၣ်သ့ၣ်ဒီးအကၤပြးကအိၣ်ဒ်န့ၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤ ဒ်သိးပကသ့ၣ်ညါလီၤတံၢ်က့ၤဃီန့ၣ် ပမ့ၢ်က့ၤဃုကွၢ်က့ၤလၢလံာ်တၢ်ကွဲးအသးအပူၤဃီဒီး ပကသ့ၣ်ညါလီၤတံၢ်ဒိၣ်နီၤ. အဝဲန့ၣ်ဃီန့ၣ် နမ့ၢ်ဖးလၢလံာ်ပူၤ နမ့ၢ်အိၣ်ဒီးလံာ်အိၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လီၤတံၢ်လီၤဆဲး အဝဲတၢ်အုၣ်အသးသ့ၣ်သ့ၣ်အိၣ်ဝဲလီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ ခဲလၢာ်ခဲဆ့ဟဲကီးန့ၣ် ပှၤကညီအတၢ်စူၢ်တၢ်နာ်သ့ၣ်တဖၣ်န့ၣ် ဟဲလီၤစၢၤဝဲလီၤနီၤ. ခဲအံၤ အဝဲပှၤကညီသ့ၣ်တဖၣ်န့ၣ် လၢကီၢ်ပယီၤပူၤန့ၣ် ဝ့ၢ်အိၣ်ပှဲၤဖျၢၣ်ပှဲၤဖျၢၣ်ဒီး ပကတဲပၠးလိာ်သးအိၣ်က့နီၤ, ဝ့ၢ်တီအူ ဝ့ၢ်ကံမဲ ဝ့ၢ်မတၤဒ်လဲၣ် အိၣ်ဒီဒူၣ်ဒီးနီၤ. အဃိန့ၣ် ယကတဲပၠးနီၤ. အခိၣ်ဃိန့ၣ် ယကဖးပၠးသုဒီးသုဒိကနၣ်စၢ်ကွၢ်နီၤ. မ့ၢ်ကဲဘျုးကဲဖှိၣ်ဃီဒီး ယအဲၣ်ဒိးတဲလၢ အဝဲ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, မ့ၢ်ကဲဘျုးကဲဖှိၣ်ဒီးဟံးန့ၢ်, မ့ၢ်တကဲဘျုးကဲဖှိၣ်ဘၣ်ဒီး တလိၣ်ဟံးန့ၢ်ဘၣ်န့ၣ်နီၤ. ဘၣ်မနုၤအဃိလဲၣ် ယသးအိၣ်နီၤလီၤလီၤယဲဒၣ်န့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ, ဒီးဘၣ်မနုၤအဃိလဲၣ် ဒ်ယမ့ၢ်န့ၢ်ဆၢၣ်တၢ်ဘၣ်တ့ ဒ်ယမ့ၢ်အဝဲပှၤဟီၣ်ခိၣ်ဖိအသိးဒီး မုၢ်ဂၢၢ်ဝဲတနံၤဒီး ယကဘၣ်က့ၤဆူဟီၣ်ခိၣ်လီၤ. အခိၣ်ဃိန့ၣ်ဒီး ယမ့ၢ်တနီၤလီၤခီလီၤဆိဘၣ်ဒီး အဝဲယလံာ်အံၤဒီး ပှၤအိၣ်လၢအိၣ်ယကပိာ်ကပၤဒီး ကန့ၢ်ဘၣ်ဝဲဒၣ်တဂၤလီၤမးနီၤ. ယမ့ၢ်နီၤလီၤခီလီၤယဲဒီး ပှၤမ့ၢ်ဒိကနၣ်ဒီး ပှၤကန့ၢ်ဘၣ်ဝဲအါဂၤလီၤနီၤ. အခိၣ်ဃိန့ၣ် ပမ့ၢ်ဃုသ့ၣ်ညါက့ၤ အခိၣ်ဃိန့ၣ်ဒီး အဝဲပကသ့ၣ်ညါက့ၤ ပပှၤကညီတၢ်လၢပျၢၤ ပှၤကညီတၢ်စံၣ်စိၤတဲစိၤဧါ, ပပှၤကညီတၢ်ကွဲးတ့ၢ်အသး ဒ်ပှၤတဲဒီးနီၤနီၤဒီး အဝဲအခိၣ်ဃိန့ၣ် အဝဲအံၤမ့ၢ်ဒၣ်ဝဲတၢ်မ့ၢ်တၢ်တီလီၤ. အဃိန့ၣ် ယကနီၤလီၤခီလီၤ တဘျီတစဲးတဘျီတစဲးလီၤ. ဘၣ်မနုၤလဲၣ် တၢ်ဆၢကတီၢ်ဒုးတအါလၢပဂီၢ်က့ဘၣ်နီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤ မ်ကစၢ်ယွၤကဆိၣ်ဂ့ၤက့ၤ အဝဲဒီပုၢ်ဒီဝဲၢ် ဒီးကစၢ်ယွၤကဆိၣ်ဂ့ၤက့ၤ သူၣ်စၢ်သးဘီၣ် ကိးဒံနီၢ်ဂၤဒဲး လၢသးအိၣ်ဃုမၤလိန့ၢ်တၢ်သ့ၣ်တဖၣ်လီၤ. အဃိန့ၣ် ပကမၤလိန့ၢ်သကိးတၢ်ဂၤစဲးဂၤစဲး. အဃိန့ၣ် တၢ်ဘျုး ပပာ်ပတီၢ်ဆိပာ်စဲးဖဲအံၤလီၤ.